2K, Radio 2 Karen. အိၣ်ဆိးကျ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2024 နံၣ် လါမၢ်ၡး 6 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သးစၢ် 400 ဂၤဘျဲၣ်လၢ တအဲၣ်ဒိးကဲသုး နုာ်လီၤအိၣ်ကဒုလၢ KNU ဒူသထူၣ်ကီၢ်ရ့ၣ်ပူၤတၢ်ကစီၣ်, လၢရခၢၣ် ပှၤဘၣ်ကီဘၣ်ခဲဖိအိၣ်သၢကလီၢ်ဘျဲၣ်လံအဂ့ၢ် AA တဲဝဲတၢ်ကစီၣ်, သုးတၢ်သိၣ်လိကၠိတဖၣ် တၢ်ရဲၣ်ကျဲၤပာ်ဝံၤလံအဂ့ၢ် သုးကီၣ်ကးတဲဝဲတၢ်ကစီၣ်, အမဲရကၤ ပၣ်တံၣ်ပူၤတၢ်ဃုထၢဘူးဝံၤလံတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ထံဖိကီၢ်ဖိခဲလၢာ်လၢသးနံၣ်ပှဲၤတဖၣ် တကဲသုးတသ့ ခီဖျိလၢ သုးကီၣ်ကးကမျၢၢ်တၢ်ဘၣ်ကဲသုးတၢ်ဘျၢအဃိ သးစၢ်လၢတအဲၣ်ဒိးကဲသုး 400 ဂၤဘျဲၣ် ဟဲနုာ်လီၤအိၣ်ကဒုလၢ KNU ဒူသထူၣ်ကီၢ်ရ့ၣ်ပူၤအဂ့ၢ် သံလွင်ထဲတၢ်ကစီၣ်တနံၤ ပာ်ဖျါဃာ်ဝဲန့ၣ်လီၤ. သုးမီၤစိရိၤလီၢ်လံၤ ဦးသန်းရွှေ အစိၤ 2010 နံၣ်အပူၤ ပာ်လီၤဃာ်ကမျၢၢ်တၢ်ဘၣ်ကဲသုးတၢ်ဘျၢန့ၣ် သုးကီၣ်ကးအခိၣ် မင်းအောင်လှိုင် မၤမူထီၣ်က့ၤတၢ်ဘျၢဖဲ အပူၤကွံာ်လါဖ့ၤဘြူၤအါရံၤ အသီ 10 နံၤန့ၣ်လီၤ. တၢ်ဘိးဘၣ်ရၤလီၤလၢ တၢ်ပာ်ဂၢၢ်ပာ်ကျၢၤ ကမျၢၢ်တၢ်ဘၣ်ကဲသုးတၢ်ဘျၢဝံၤအလီၢ်ခံ တလါဃၣ်ဃၣ်အတီၢ်ပူၤ သးစၢ် 600 ဂၤဘျဲၣ် ဆဲးကျိးဝဲလၢ ကဟဲနုာ်လီၤလၢ KNU ဒူသထူၣ်ကီၢ်ရ့ၣ်ပူၤဝံၤ ဖဲလါဝဲန့ၣ်အပူၤ သးစၢ် 400 ဂၤဘျဲၣ် ဟဲတုၤဝဲန့ၣ်လီၤ. သးစၢ်လၢဟဲနုာ်လီၤအိၣ်ကဒုတဖၣ် KNU ဒူသထူၣ်ကီၢ်ရ့ၣ် ပၢဆှၢရဲၣ်ကျဲၤဃာ်အီၤဝံၤအလီၢ်ခံ ဒ်အဝဲသ့ၣ်အတၢ်အဲၣ်ဒိးအသိး တၢ်ကမၤစၢၤအီၤအဂ့ၢ် ဒူသထူၣ်ကီၢ်ရ့ၣ် PDF ပှၤဘၣ်မူဘၣ်ဒါ ကိုအေးမင်းထွန်း တဲဝဲန့ၣ်လီၤ. မၤလီၤတံၢ်ဝဲအဖၢမုၢ်လီၤ. ကထီၣ်တၢ်မၤလိဧါ, ကမၤ PDF ဧါ, မ့တမ့ၢ် တအဲၣ်ဒိးကဲသုးဘၣ်အဃိ ဟဲအိၣ်ကဒုဧါလီၤ. ဟဲဃုာ်ဒီးဟံၣ်ဖိဃီဖိအိၣ်အဃိ ဘၣ်မၤလီၤတံၢ်လီၤ. ဘၣ်မၤမနုၤလဲၣ်တခီ ပတဲာ်ပီၣ်တဲသကိးဒီး တၢ်ကရၢကရိလၢအိၣ်ဖဲအံၤတဖၣ်ဝံၤ ပကမၤထွဲဒ်အဝဲသ့ၣ်လိၣ်ဘၣ်ဝဲအသိးလီၤ. အါတက့ၢ်ဒုး မ့ၢ်ပှၤတဖၣ်လၢအဲၣ်ဒိးမၤတၢ်ပၢၢ်ဆၢတၢ်မၤတဖၣ်လီၤအဂ့ၢ် တဲဝဲန့ၣ်လီၤ. သးစၢ်လၢဟဲနုာ်လီၤအိၣ်ကဒုဖဲ KNU ဒူသထူၣ်ကီၢ်ရ့ၣ်တဖၣ်အံၤ ဆဲးကျိးလိာ်သးလၢတၢ်ပၢၢ်ဆၢဂံၢ်ဘါကရၢတဖၣ်တဆီဝံၤ လၢအကျါ အါတက့ၢ်မ့ၢ်ပိာ်ခွါတဖၣ်ဝံၤ ပိာ်မုၣ်နီၣ်ဂံၢ်ပာ်ဃုာ် 2 မျးကယၤအဂ့ၢ် တဲဝဲန့ၣ်လီၤ. သုးကီၣ်ကးကမျၢၢ်တၢ်ဘၣ်ကဲသုးတၢ်ဘျၢန့ၣ် ပိာ်ခွါသးနံၣ် 18 နံၣ်တုၤ 45 နံၣ်, ပိာ်မုၣ်သးနံၣ် 18 နံၣ်တုၤ 35 နံၣ်, အစှၤကတၢၢ် တၢ်ကဘၣ်ကဲသုး 2 နံၣ်တုၤလၢ 5 နံၣ်န့ၣ်လီၤ. သုးကီၣ်ကးတခီ သုးတၢ်သိၣ်လိအဆိကတၢၢ်တဝီ ကစးထီၣ်မၤဝဲဖဲတၢ်လီၢ်ဝံၤအလီၢ်ခံဝံၤ တၢ်သိၣ်လိတကတီၢ်န့ၣ် ပှၤနီၣ်ဂံၢ်အိၣ် 5000 ဂၤ, တနံၣ်န့ၣ် ပှၤနီၣ်ဂံၢ် 60000 ဂၤ ကဘၣ်ကဲသုးအဂီၢ် ကကိးဝဲအဂ့ၢ် ရဲၣ်ကျဲၤဃာ်ဝဲန့ၣ်လီၤ. ကမျၢၢ်တၢ်ဘၣ်ကဲသုးတၢ်ဘျၢအဃိ သူၣ်ဘီၣ်သးစၢ်တဖၣ် နုာ်လီၤလၢတၢ်ပၢၢ်ဆၢသုးပူၤ လဲၤဆူကီၢ်ကၠီၣ်တဲၣ်ပာ်ဃုာ် ဟးထီၣ်ဆူထံဂုၤကီၢ်ဂၤလၢဖိသဲစးမ့ၢ်ဂ့ၤ တဖိသဲစးမ့ၢ်ဂ့ၤ အိၣ်ဝဲအါမးန့ၣ်လီၤ. ကညီဒီကလုာ်စၢဖှိၣ်ကရၢပာ်ဃုာ် တၢ်ပၢၢ်ဆၢဂံၢ်ဘါကရၢတဖၣ်တခီ သုးကီၣ်ကးကမျၢၢ်တၢ်ဘၣ်ကဲသုးတၢ်ဘျၢန့ၣ် တၢ်ကပာ်ဖှိၣ်ထီဒါသကိးဘၣ်အဂီၢ်ဒီး တၢ်ကနုာ်လီၤဘၣ်လၢ တၢ်ပၢၢ်ဆၢဂံၢ်ဘါကရၢတဖၣ်အအိၣ်အဂီၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. R2K, Radio 2 Karen. သုးကီၣ်ကးဒီးရခၢၣ်သုးမုၢ်ဒိၣ်အဘၢၣ်စၢၤ တၢ်ဒုးတဖၣ်အပူၤ ရခၢၣ်ပှၤဘၣ်ကီဘၣ်ခဲဖိ အိၣ်ထီၣ်သၢကလီၢ်ဘျဲၣ်လံအဂ့ၢ် AA ပှၤတဲတၢ်ပၢ ဦးခိုင်သုခ တဲလီၤဝဲဖဲလါမၢ်ၡး 4 သီနံၤန့ၣ်လီၤ. အပူၤကွံာ်တၢ်ဒုးအပူၤ ပှၤဘၣ်ကီဘၣ်ခဲဖိဒီး မူးစလ့ၣ်ဘၣ်ကီဘၣ်ခဲဖိတပာ်ဃုာ်ဘၣ် မ့ၢ်ထဲရခၢၣ်ကမျၢၢ်ထံဖိကီၢ်ဖိတဖၣ်လၢ ဘၣ်ပာ်တ့ၢ်တၢ်အိၣ်ဆိးလီၢ်ကျဲဖဲ 2023 နံၣ် လါနိၣ်ဝ့ဘၢၣ် 13 သီနံၤအလီၢ်ခံ တၢ်ဒုးတဖၣ်အပူၤန့ၣ်လီၤ. လၢကတီၢ်အံၤ ပှၤဘၣ်ကီဘၣ်ခဲဖိသၢကလီၢ်အကျါ အါတက့ၢ်မ့ၢ်ပှၤတဖၣ်လၢအိၣ်ဖဲ ပီၣ်တီ, မြောက်ဦး, မင်းပြားဒီး ရမ်းဗြဲကီၢ်ဆၣ်တဖၣ်အပူၤန့ၣ်လီၤ. ရခၢၣ်ကီၢ်စဲၣ်အပူၤ UN ဒီး INGO, NGO ကရၢလၢ ကဟ့ၣ်ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ် သုးကီၣ်ကးတြီဃာ်အဝဲသ့ၣ်အဃိ ပှၤဘၣ်ကီဘၣ်ခဲဖိ 80 မျးကယၤ တဒိးန့ၢ်တၢ်မၤစၢၤဘၣ်ဒီး အိၣ်ဆိးအီၣ်အီအဂီၢ် ကီခဲဝဲအဂ့ၢ် AA တဲဝဲန့ၣ်လီၤ. R2K, Radio 2 Karen. သုးကီၣ်ကးလၢအမၤမူထီၣ် ကမျၢၢ်တၢ်ဘၣ်ကဲသုးတၢ်ဘျၢသဲစးအံၤ တၢ်ကတဲာ်ကတီၤပာ်သုးတၢ်သိၣ်လိကၠိတဖၣ်ဝံၤလံအဂ့ၢ် တဲဖျါထီၣ်ဃာ်ဝဲန့ၣ်လီၤ. ဖဲအပူၤကွံာ်လါမၢ်ၡး 4 သီနံၤ တၢ်မၤဝဲကမျၢၢ်တၢ်ဘၣ်ကဲသုးလီၢ်ခၢၣ်သးကရၢ တၢ်ဖံးတၢ်မၤ တၢ်ထိၣ်ဃူတၢ်အိၣ်ဖှိၣ်ခံဝီတဝီအဆၢကတီၢ် သုးကီၣ်ကးတၢ်ဒီသဒၢကိတိာ် သုးကလၢၤဒိၣ်စိ တင်အောင်ဆန်း တဲလီၤဝဲန့ၣ်လီၤ. ကမျၢၢ်ပှၤကဲသုးတဖၣ် တၢ်ဟ့ၣ်တၢ်မၤလိကရၢတခီ တၢ်ကအိးထီၣ်န့ၢ်တၢ်သိၣ်လိတဖၣ်တဘိယူၢ်ဃီကန့ၢ်အဂီၢ် တၢ်ရဲၣ်ကျဲၤပာ်ဝံၤလံအဂ့ၢ် အဝဲတဲဝဲအဂ့ၢ် သုးကီၣ်ကးအစုတီၤဖီလာ်တၢ်ကစီၣ် သ့ၣ်တဖၣ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. တကးဘၣ် တၢ်ကွဲးဝဲကမျၢၢ်တၢ်ဘၣ်ကဲသုးကျိၤကျဲတၢ်ဘျၢသဲစးအံၤ တုၤလၢတၢ်ကွဲးပတီၢ်သၢပတီၢ်တပတီၢ်လံဒီး ကမျၢၢ်တၢ်ဘၣ်ကဲသုးပတီၢ်တၢ်မၤအကျိၤအကျဲတဖၣ် တၢ်ကွဲးပာ်ဝံၤလံအဂ့ၢ် အဝဲတဲဝဲန့ၣ်လီၤ. သုးကီၣ်ကးဘိးဘၣ်ရၤလီၤဝဲလၢ ကမျၢၢ်တၢ်ဘၣ်ကဲသုးတၢ်ဘျၢသဲစးအံၤ ဖဲလါဖ့ၤဘြူၤအါရံၤ 10 သီအနံၤန့ၣ် အသးမူထီၣ်ဝံၤအလီၢ်ခံ ဘိးဘၣ်ရၤလီၤဝဲ ကမျၢၢ်တၢ်ဘၣ်ကဲသုးကရၢတဖၣ်လၢခဲအံၤခဲအံၤဒီး တၢ်ကစးထီၣ်ကိးကမျၢၢ်တၢ်ဘၣ်ကဲသုးတဖၣ်ဖဲ လါအ့ဖြ့ၣ် ကီၢ်ပယီၤတၢ်လီၢ်ဝံၤအဆၢကတီၢ်အဂ့ၢ် တဲဝဲန့ၣ်လီၤ. R2K Radio Karen. အမဲရကၤနီၣ်ထိၣ်ဖဲလါမၢ်ၡး 5 သီအနံၤ ပၣ်တံၣ်ပူၤတၢ်ဃုထၢ Republican ပၣ်တံၣ် ကီၢ်ခိၣ်ခၢၣ်စးအပူၤ တၢ်တယာ်အီၤလၢ Trump ကမၤနၢၤတၢ်အဂီၢ်န့ၣ်လီၤ. ကီၢ်ပယီၤနီၣ်ထိၣ်ဖဲတနံၤအံၤ ဂီၤ 6 နၣ်ရံၣ်တခီအဆၢကတီၢ် တၢ်ကကးတံာ်ဝဲ လီၢ်ခံကတၢၢ်တၢ်ဟ့ၣ်တၢ်ဖးအလီၢ်န့ၣ်လီၤ. မ့မ့ၢ်လၢ Democratic Party တပၤတခီ ကတီၢ်အံၤ ကီၢ်ခိၣ် Joe Biden ကကဲထီၣ်ဘၣ်ကီၢ်ခိၣ်ခၢၣ်စးလီၤတံၢ်ဝဲန့ၣ်လီၤ. ဘျီၣ်ဒိၣ်ထး Republican လီၤဆ့ၣ်နီၤခၢၣ်စးအခိၣ် Mitch McConnell တခီ ဆီၣ်ထွဲဃာ်ဝဲ Trump န့ၣ်လီၤ. ကီၢ်ခိၣ်လီၢ်လံၤ Trump အံၤ လီၢ်ခံကတၢၢ်တၢ်ဃုထၢ ကီၢ်ခိၣ်ခၢၣ်စးလၢ တၢ်အိၣ်ဖှိၣ်ကူၣ်လိာ်အဂီၢ် န့ၢ်ပာ်ဝဲခၢၣ်စး 273 ဂၤလံဝံၤ မ့မ့ၢ်ပှၤပၢတၢ်တဂၤလၢအမ့ၢ် အပူၤကွံာ်ဘီမုၢ်စၢဖှိၣ်ကရၢဘၣ်ထွဲ ကီၢ်အမဲရကၤမီၢ်သီ Miss Nikki Haley တခီ န့ၢ်ဃာ်ဝဲခၢၣ်စး 43 ဂၤန့ၣ်လီၤ. ဒ်သိးအဝဲသ့ၣ်ခံဂၤပၢတၢ်ကကတၢၢ်အဂီၢ် Trump လိၣ်ဘၣ်ခၢၣ်စး 1215 ဂၤန့ၣ်လီၤ. တၢ်အံၤကကဲထီၣ်ဘၣ် ကီၢ်ခိၣ်ခၢၣ်စးအဂီၢ် ခၢၣ်စးအနီၣ်ဂံၢ်နီၣ်ဒွးခဲလၢာ်ပာ်ဖှိၣ် 50 မျးကယၤန့ၣ်လီၤ. တၢ်ဃုထၢ Republican Party ကီၢ်ခိၣ်ခၢၣ်စးအပူၤ ခၢၣ်စးခဲလၢာ်အိၣ်ဝဲ 2429 ဂၤဝံၤ ခါလၢကဟဲတနွံမုၢ်ဆါနံၤတၢ်ဃုထၢအပူၤ Mr. Trump ဒီး Miss Nikki Haley တဖၣ် ကနီၤလီၤန့ၢ်ဘၣ်ဝဲခၢၣ်စး 874 ဂၤအံၤန့ၣ်လီၤ. မုၢ်ဆါနံၤန့ၣ် ကီၢ်စဲၣ် 15 ဘ့ၣ်ဒီး အမဲရကၤတၢ်ပၢဟီၣ်ကဝီၤတခါပူၤ တၢ်မၤဝဲပၣ်တံၣ်ပူၤတၢ်ဃုထၢတဖၣ်အဃိ ကီၢ်ခိၣ်လီၢ်လံၤ Trump အံၤ တၢ်တယာ်အီၤလၢ ခၢၣ်စးကပှဲၤထီၣ် 1215 ဂၤအဂ့ၢ်န့ၣ် ပှၤပဲာ်ထံနီၤဖးတဖၣ်တဲဝဲဆူ အမဲရကၤ media တဖၣ်အအိၣ်န့ၣ်လီၤ. R2K Radio.